ထဲလီၤဂီၤ, မ့ၢ်ယပၢနုာ်ထီၣ်ခီ ယတၢ်ပ့ၤပှဲၤ ဝဲဖုဧၢ, ဖုဧၢ, လၢဘၣ်ကီး, ကဲနၤ, နီတဘျီဒီး ကဲနၤလဲၣ်, လဲၤဘျီလဲၣ်, လဲၤဘျီလဲၣ်, အိၣ်ဃဲၤထံၣ် အိၣ်ဃဲၤထံၣ်, မုၢ်ဝါဒီး, ဖီနမူမ့ၢ်ဘၣ်အံၤ, နီၢ်ဖီနမူဒုး, တမ့ၢ်, สวัสดีค่ะ อาจารย์, ပှၤကတဲဒၣ်ထံၣ်အိၣ်ခိးက့ၤလီၤနၤ, ဝဲမိၢ်, ဝဲမိၢ်, နလဲၤပၢ်, ပကတဲတကိးဒၣ်, တလံၤတကဲလီၤ ယထံၣ်တကွၢ်, ပၢ်ကဘျီက့ၤဂၤစၢ်ဖံလီၤဝဲထွံ လၢအဂၤဒုး, ထံခိၣ်အီၤလီၤ, ခိၣ်လံဟဲ, မလၤန့ၣ်ဖိဆ့ၣ်, မလၤန့ၣ်, တဲဒၣ်ဒီးတၢ်လံၤဖိဒီး, ပှၤလံဂၤန့ၣ် တဝဲၢ်မုာ်မးန့ၣ် ပှၤလံဘ့ၣ်န့ၣ်, ဖုလၢ, ပှၤတဂၤဂ့ၤ, ယဒိပာ် video လီၤ, ယၤယဒိပာ် video ဒ်အံၤ, တဲဒၣ်မ့ၢ်ယ့ၢ်က့ တဲဒၣ်ဒီးဖိဒံဖိသၣ်န့ၣ်, Hello, hello, ဟူဧါ, ဖးဒိၣ် ကနၣ်သးဒီလီၤယဲ, နၢ်ကိၢ်ခါ, တယုၢ်လၢၤဘၣ် ကသံအမံၤလဲၤခါနၤ, လဲၤလံဖျိးလံဖျိးလံ, ဖျိးလံဖျိးလံလၢယထံၣ်တဘိ, ကတဲဒီးပရံသးမးတဲတချုး, အအိၣ်လၢဖီတမူလီၤ, အဝဲတဲပရံသးမးတချုး, အဝဲနထီၣ်ကၠိ, ထီၣ်ကၠိယၤ အဝဲပဒၣ်, တၢ်ကွဲး, ထီၣ်ကၠိ ပှဲၤမ့ၢ်ယူၤကီၢ်ဒ်သိးထီၣ်လၢထး သုတၢ်န့ၣ်စ့ၢ်, ထီၣ်ကၠိန့ၣ် ဝဲဒၣ်လဲၣ် တဲပၠးပယီၤဒ်ဧါ, တဲပၠးယၤဒ်ဧါ, ထီၣ်ကၠိ, ကၠိတၢ်လီၢ်ဝဲလဲၣ်, တၢ်လီၢ်လၢမလ့ၡါန့ၣ်, ဘၣ်လၢဘၣ် လၢကဲး ထံဝါကျုၢ်, အခြေခံဒေသ ငါမပါဘူး. အဝဲတဲဝဲ, ဒၣ်ဖုယီၤမ့ၢ်ဟဲန့ၣ် ဘၣ်သးတဲဒၣ်ဒီး ဘျီထံထဲအဂီၢ်ဒီး, တဲဝဲဒၣ်ဒီလိာ်ဃာ် ဒီလိာ်ဃာ်က့ၤကွၢ် ဟးကွၢ်လၢ, အဝဲကွၢ်ထဲဖုယီၤအဂီၢ်, ဖုယီၤအဆ့တလံၤယဲဒၣ် နကွၢ်ဝဲသိး ကဲဝဲလီၤ, တက့ၤမးတဘၢအမံၤလီၤ. မၤဝဲဒံးဝဲထံၣ်ယၤန့ၣ်, မၤဒ်ယဒ်ယထံၣ်, မၤယဒ်ယထံၣ်န့ၣ်, မၤဒ်ဝဲထံၣ်န့ၣ် မၤဒ်တၢ်အုးအထံၣ်တဘိလီၤအိၣ်. လိၤလၢတၢ်လံၤဖိန့ၣ်ဘၣ်, တၢ်လံၤ, မၤမတၤလဲၣ် ဖုတဲ, တၢ်လံၤဒီးတလံၤအိၣ်ဒံးဧါ, ထံၣ်တလံၤကဲလီၤ တဲဘၣ်နဖံန့ၣ်နီၤ, ပှၤတဂၤအံၤ, ရဟဲထီၣ်ဘၣ်ကတိၢ်ဒီးတဲဒၣ်, ဖံအိၣ်ဒံးဧါတဲဒၣ်, အတၢ်န့ၣ်ဟဲထီၣ်ဘၣ်ကတိၢ်ဒီး, ပှၤတဲတကဲဟဲထီၣ်ဝဲဒၣ်နီၤ, တၢ်လံၤ, ဝဲတၢ်လံၤ, န့ၣ်တဲပၠးနီၤ, လံၤကဲလီၤထံၣ်န့ၣ် ယဲယတပာ်ဘၣ် အဝဲတၢ်ကွဲးဧါ, မ့ၢ်တၢ်ကွဲးဧါ, ဝဲကွဲး, ကွဲး, တကွ့ကွ့, တကွ့ကွ့န့ၣ် ယထံၣ်လီၤ တကွ့ကွ့န့ၣ်, သုအီၣ်မ့ၤဝံၤလံဧါ, အီၣ်မ့ၤဝံၤလံ, နီၢ်ဝဲနံၣ်လၢ, ယဲကအီၣ်လၢပှၤ, ယဲကအီၣ်လၢတခံပူၤလီၤ, ယဲယဒိဒၣ်မ့ၤဝံၤလံဒၣ်, ယဒိမ့ၤဝံၤလံ အိၣ်ယကအီၣ်မ့ၤလီၤယဲ, ကသူဒုးဘၣ်လဲၣ်, ပှ့ၤန့ၣ်အီၣ်ဒီး တပီတၢ်နီတမံၤဝဲ, တကွ့ယဲ, တကွ့ယဲ, သရၣ်ဆၣ်ကုၢ်အပျဲၢ်, သရၣ်ဆၣ်ကုၢ်အပျဲၢ် အလူၢ်ပံၣ်, မ့ၢ်ဘၣ်ဖီနမူဘၣ်, ဒီးတဲမးကဖီနမူ, ဒီးယၤမး, ယၤမးဒီးဖီနမူယလီၤ နမူတပှၢ်တထံၣ်ဘိန့ၣ်, မ့ၢ်လၢဘၣ်အံၤတၢ်အံၤ, မၤတပ့ၢ်ဘၣ် ကွဲးဝဲ တဲဒၣ်ဟဲထီၣ်ဖဲကတိၤလီၤဖုတၢ်အုးဒီး တၢ်အုးဝဲ, တမ့ၢ်ပှၤကညီဝဲ, တၢ်အုးယါအံၤ, ဘၣ်လဲၣ်, အအိၣ်ပှဲၤနံၣ်လဲၣ်, အအိၣ်ပှဲၤနံၣ်လဲၣ်, နဘၣ်စးလၢအီၤခဲကၢၤ နဘၣ်စးလၢအီၤ, 59 လံ, 59 နၤ နစးအိၣ် 15 နံၣ် 18 နံၣ်မးမးလီၤ. ဒီးကျၢၤဝဲလဲၣ်, ဝဲတဲဘၣ်, ဝဲလိတဲဘၣ်လီၤ ဃ့ပူမးတကျၢၤဝဲလၢ ဆိကမိၣ်လၢပဲလီၤဒီး, နစးနအိၣ်ပှဲၤနံၣ်လဲၣ်, 15 နံၣ် ဘၣ်လဲၣ်. ယမဲာ်ချံအမ့ၢ်အထီၣ်လံ ဟဲညီၣ်ထီၣ်တလိၣ်, ပှၤသူအိၣ်တၢ်လီၢ်ပၢ်န့ၣ်မၢတၢ်ဒီး, နလူၢ်ဖံၣ်မၤတၢ်ရဲၣ်တၢ်ကျဲၤက, နဟဲက့ၤလီၤယၤဝဲ လၢဝဲလၢရီပကျိာ်ပူၤလၢကီးလၢ်န့ၣ်, မၤပၢၤသဒ့, ပၢပၢပၢ, ပၢပၢ, ပၢပၢပၢ, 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 ပၢပၢဟဲ, ပၢပၢပၢ, ပၢပၢ, ပၢပၢပၢ, ပျီလၢန့ၣ်ဒ်ဒီး, ကအီမး, ပၢပၢပၢ, ပၢပၢဟဲ, ပၢပၢပၢ, ပၢပၢ ကျွန်တော်နာမည် ရှင်းရှင်းလေး, ရှင်းရှင်းလေး, မ်တူၢ်လီၤတဲာ်ပြး, တၢ်ဒီး ကမီၤထူပြး, တီလီၤပှီၤယကါဒီး ကကိးဝဲကီးဒီးဝဲဒီး, နကွၢ်ဟးထၢမီၤထူ, တၢ်ဝဲဒီးလံ, ကလဲၣ်, မၤလၢမၤလၢ, တၢ်ကမီၤထူပူၤ, ဖဲနုၤန့ၣ်အထံအရၣ်, မၤလၢပှၤန့ၣ်ကဲထီၣ်လၢၤဘၣ်, အကလဲၤကွၢ်တၢ်ထိ, ပူပူဆံ, ဆံတဘိဆံ, ဆံတဘိဆံ, အ့ၣ်တပူအဲ, ဆံတဘိဆံ, အ့ၣ်တပူအဲ, ဆံဆံဆံတဘိဆံ, ဆံတဘိဆံ, အ့ၣ်တပူအဲ, ဖိသၣ်ထိဝဲ, အိၣ်ဖိသၣ်ထိလီၤ နလဲၤကွၢ်မုာ်အဘၣ်ယဲတၢ်န့ၣ်, ဟဲ, တ့တ့တ့, ပူပူပူဆံ, ထိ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 , မီၤထူ, မီၤထူကိၣ်မနၤကိၣ်သဲးဝဲ, မီၤအိၣ်တ့ၢ်, မီၤ, ကီက့က့, ဝံတၢ်မ့ၢ်ကံဘျါပူၤဘၣ်တကွဲး, မၤ, ဆ့ၣ်နီၤအိၣ်ဘှံးတပျၢ်ဟ့ၣ်ဒ့ အိၣ်ဘှံးအပျၢ် ဝဲငဲက့မး, ဝဲက့, ငါလံ, ငါလံတကိးချံဖဲနီၤ, ငါလံယါလဲၣ်, ငါလံတကိးချံလဲၣ်, တကိးချံတကဲလၢညါလံ, တကိးချံ, တကိးချံအငါလံဖဲလဲၣ် ဝဲတကိးချံ, တကိးချံဒ်မး ဟံၣ်ဒဲးလဲၣ်, ပှၤရၤမတၤလဲၣ်, မတၤလဲၣ်, ပှၤက့ၤကသီက့ၤမး, ယဒိဘၣ်, ပှၤရၤ ပှၤဆါသိဝဲနၤ, ဆံးသဲ, ဆံးသဲ, အိ, ယွၤလ့မီကိၣ်ဆူၣ်ဂီၢ်အသီ, တမံၤမဲာ်တဲဘၣ်ဒၣ်အံၤဘၣ်, ဆံးသဲ, ဆံးသဲပျိ, ယွၤလ့မီ, ဟဲတမ့ၢ်တကိးချံဘၣ် လၢယဲ နလံၤအဲၣ်ဒိးတဲဒၣ်ဒီးနၤလဲၣ်, အကၢ်နၤထံၣ်တၢ်လၢပှၤန့ၣ် အိၣ်ပှဲၤနံၣ်လဲၣ် တဲဝဲဒၣ်, အိၣ် 35 နံၣ်လီၤ, ကွၢ်ဖျါဘၣ်, ကွၢ်ဖျါယၤ, တၢ်ယဘၣ်ဟးပာ်လီၤဖိလၢသုခီၣ်ထံးဝါခီၣ်ထံး, လၢသ့ခီထဲ လၢသ့ခီထဲအံၤ, လၢဝါခီထဲအံၤ, ဟဲ ကွၢ်ယၤသ့ဘၣ်, ဟဲမၤစၢၤယၤတဂ့ၤလီၤ. ဘၣ်လဲၣ်ဘၣ်လဲၣ် နတဲနကးယသးနံၣ်ဧါ. နသးနံၣ်ကလဲၣ်. 59 ဒ်လီၤ. 59 လီၤ. မ့ၢ် ယံာ်မယီၤ ပယီၤတဲဝဲယံာ်မယီၤ. ညၣ်အုၣ်ဧါ. ဘၣ်လဲၣ်. ဟါ. ရှ့ဝဲ ရှ့ဝဲ ရှ့ယၤ ရှ့ယၤ ရှ့ယၤ. ဘၣ်လဲၣ်. အမ့ၢ်ဒီးတရှ့ယၤဒီး. ရှ့ယၤ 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 မရှ့အိၣ်လၢရှ့. ပှၤဒီး မၤဆိၣ်ဂ့ၤလီၤ. မ့ၢ် မ်ယွၤဆိၣ်ဂ့ၤအိၣ်ဆူၣ်အိၣ်ချ့. ထံၣ်အသးလၢ အိၣ်ဆူၣ်အိၣ်ချ့ ထံၣ်အသးလၢခံဒီးနီၤ. မ့ၢ်မ့ၢ်မ့ၢ် တၢ်ဘျုးလီၤ. နဘၣ်ထီၣ်ကၠိအီၤ. ထံၣ်လၢခံဒီး ထံၣ်လၢခံဒီး ပမၤတဘူၣ်ဘၣ် ခံန့ၣ်နအုၣ်လီၤ. လဲၤထီၣ်ကၠိဝဲဖု. မ့ၢ်စံမ့ၢ်စံ အိၣ်လၢဝဲ အိၣ်ဝဲနၤ ဝဲဒၣ်ပအိၣ်သကိးထံၣ်